ကဲ ဟါလၢအဂ့ၤ ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ထါညါအံၤဒီး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. ဆိကမိၣ်ဒီပုၢ်ဒီဝဲၢ်သ့ၣ်တဖၣ်ဒီး ကသူၣ်လီၤဘှံးသးလီၤကဘှါကအိၣ်တနီၤနီၤနီၤ, တနံၤနံၤဒီးတၢ်ကစီၣ် ခံနံၤနံၤဒီးတၢ်ကစီၣ်နီၤ. တနီၤနီၤတဲဝဲမၢမၤလီၤနံၤတၢ်နီၤ, အဝဲဒီးယဆိကမိၣ်တလိၣ်ဘၣ်ဒီပုၢ်ဒီဝဲၢ်မ့ၢ်နီၤ, ယကဂုာ်ကျဲးစၢးဒၣ်ဝဲ ခါလၢကဟဲန့ၣ်ဒီး ပကဒုးအိၣ်ထီၣ်စ့ၢ်ကီးဒီး drama တၢ်လီၤနံၤသနၢၣ်စ့ၢ်ကီးမ့ၢ်နီၤ, ကဘၣ်ဃူဘၣ်ဂဲၤယ့နီၤ. ဒ်လဲၣ်ဒ်လဲၣ်ဒီးဆၢကတီၢ်ခဲအံၤဒီး ကွၢ်လၢတၢ်ဆၢကတီၢ်တအါဒံးဘၣ် ဆၢကတီၢ်ဒီး ပကနၣ်ဆိပာ်စၢၤလၢတၢ်ကစီၣ်ယၤဒီးနီၤ. တၢ်ကစီၣ်တၢ်ဂ့ၢ်တၢ်ကျိၤလၢကတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါအံၤဒီး အဝဲယဆိကမိၣ်တၢ်ဂ့ၢ်န့ၣ် ကအိၣ်ဝဲသၢပတီၢ် သနာ်က့ဒီးတၢ်ဂ့ၢ်တၢ်ကျိၤကထီတကဲး. တၢ်ဂ့ၢ်တၢ်ကျိၤတၢတပတီၢ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢတခါလၢအကဲထီၣ်သးလၢသုးက့တၢနီၤ, လၢအမ့ၢ်ဝဲဒၣ် အဝဲ KNU အဝဲဒၣ်ဒူသထူၣ်ကီၢ်ရ့ၣ် ဖၣ်အးကီၢ်ဆၣ်မ့ၢ်နီၤ, လၢသုးက့တၢ သုးရ့ၣ်တၢတၢ်ပၢဟီၣ်ကဝီၤတကပၤန့ၣ် ပသ့ၣ်ညါဘၣ်ဝဲဒၣ်လၢ BGF 1014 ဘၣ်တၢ်တီၢ်ခိၣ်ရိၣ်မဲအီၤလၢ အဝဲပိာ်မီၤဆံၣ် အစုဒုၣ်စုတီၤဖီလာ် ပှၤလၢအမံၤဟူသၣ်ဖျါနီၤ, လၢအသုးရ့ၣ်ခိၣ်ဘၣ်ပျံၤက့ၤအီၤလၢအမ့ၢ်ဝဲဒၣ် အသုးဒ့ခံသုးဒ့ခိၣ် သုးခိၣ်မီၤတ့ဝ့နီၤ, အဝဲဃ့န့ၢ်ဆူၣ်ဝဲကမျၢၢ်အစ့န့ၣ် အဝဲ 19 ကကွဲၢ်ဒီးလွံၢ်ကလီၢ် လၢတၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးလၢတၢ်ကသူၣ်ထီၣ်ဝဲဒၣ် သ့ၣ်အံၤမ့ၢ်နီၤ, လၢဖၠါကရၢၢ်ပူၤသ့ၣ်အံၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်တၢတခါအဝဲန့ၣ် အခိၣ်တီ, ဒီးတၢ်ကစီၣ်ခံခါတခါအီၤဒုးန့ၣ် ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် ပိာ်ထွဲထီၣ်သးစ့ၢ်ကီးဒီး အဝဲဒၣ်ဖဲ အဝဲဒူသထူၣ်ကီၢ်ရ့ၣ်လီၤမ့ၢ်နီၤ, ဒီးအဝဲမ့ၢ်ဝဲဒၣ်ကၠဲၣ်ထိၣ်ကီၢ်ဆၣ်တကပၤမ့ၢ်နီၤ, သုးက့တၢ လၢသုးရ့ၣ်သၢတၢ်ပၢဟီၣ်ကဝီၤတကပၤန့ၣ်နီၤ, အဝဲသုးမီၤစိရိၤအတၢ်မဲာ်ချံတဂၤမ့ၢ်နီၤ, ခီပညီန့ၣ် ပှၤလၢအဆှၢတၢ်ကစီၣ်လၢမီၤစိရိၤပှၤတဂၤ ဘၣ်တၢ်ခးသံက့ၤအီၤအဂ့ၢ်, ဘၣ်တၢ်ခးသံအီၤနီၤ, ခီပညီဘၣ်တၢ်ခးလီၤ တဲဝဲလၢတသံ တဲဝဲလၢသံဒံးဘၣ် တဲဝဲလၢဆှၢတၢ်ဆါဟံၣ်, သနာ်က့လီၤဂာ်လၢယဆိကမိၣ်န့ၣ် တၢ်ကစီၣ်ဟဲလၢဃၣ်ဃၢၤန့ၣ် ပှၤတဲလၢသံနီၤ, သနာ်က့ဒီးဒ်တၢ်ကစီၣ်ကွဲးအသိးဒီး ယကတဲပၠးဒီပုၢ်ဒီဝဲၢ်ခဲကၢၤမ့ၢ်နီၤ. ဒီးတၢ်ကစီၣ်လီၢ်ခံလၢဝဲတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးကီးတရံးတၢ်ဒုးပိာ်ထွဲထီၣ်ကဒီးမ့ၢ်နီၤ, လၢတၢ်ကစီၣ်ဟဲဝဲဒၣ်လၢဘီၣ်သိၣ်ဝါသုးကျိၤတၢ်ပာ်ဖျါ ကၠါဖၠူးစ့ၣ်ကၠီလိပၤ, တၢ်လဲၤတၢၤလီၤဝဲ drone မ့ၣ်ပိၢ်အဃိဒီး သုးမီၤစိရိၤအပှၤ အဝဲတၢ်မၤလွံၢ်လွံၢ် စုဒုၣ်စုတီၤဖီလာ် သုးမီၤစိရိၤလၢအမ့ၢ်ဝဲဒၣ် 94 အသုးရ့ၣ်အကိးဝဲဒၣ်မ့ၢ်နီၤ, 97 သုးရ့ၣ်လၢအပှၤန့ၣ် အသုးဒ့ခိၣ်သံတဂၤ ဒီးအသုးဖိခံဂၤ, ဒီးလၢဝဲတခါန့ၣ် တၢ်ဂ့ၢ်တၢ်ကျိၤလၢအလီၢ်ခံကတၢၢ်တခါဒ်န့ၣ် ဘၣ်ထွဲဘၣ်ဃးတၢ်ဂ့ၢ်ဝဲန့ၣ် ဟဲကဲထီၣ်သးကိၢ်ကိၢ်လၢၤလၢၤဆၢကတီၢ်ခဲလီၤ. တၢ်ဂ့ၢ်တၢ်ကျိၤတဝံၤဒံးဘၣ်. ဘၣ်ဆၣ်သနာ်က့ တၢ်ဂ့ၢ်လၢတၢ် post လီၤဝဲန့ၣ် ဟးထီၣ်ဝဲဒၣ်တဝး ခီဖျိလၢတၢ်ဒုးကဲထီၣ်ဝဲလၢသုးက့သၢတကပၤ မီၤစိရိၤအသုးသံယဲၢ်ဂၤလံနီၤ. ဘၣ်ဆၣ်သနာ်က့ တၢ်ဒုးတဝံၤဒံးဘၣ် အဂ့ၢ်အကျိၤမ့ၢ်နီၤ သုးက့သၢ လၢအဘူးဝဲဒၣ်လၢၢ်ဒိၣ်တပၤမ့ၢ်နီၤ လၢၢ်ဒိၣ်တပၤန့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. ပကလဲၤဝဲတၢ်ဂ့ၢ်တၢ်ကျိၤတၢတပတီၢ် တပတီၢ်ဘၣ်တပတီၢ်ဝံၤဒီး ကလဲၤဝဲ အဂ့ၢ်အကျိၤန့ၣ်လီၤ. တၢ်ကစီၣ်တၢတပတီၢ်ဟဲဝဲဒၣ်လၢအလိၤလိၤလၢ KNU တၢ်ပာ်ဖျါထီၣ်ဝဲ KNU page ခီဖျိဒူသထူၣ်ကီၢ်ရ့ၣ်မ့ၢ်နီၤ သုးက့တၢ တၢ်ကစီၣ်တၢ်ဂ့ၢ်တၢ်ကျိၤဝဲလီၢ်ပာ်ဖျါထီၣ်ဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်ဖၣ်အၣ်ကီၢ်ဆၣ်မ့ၢ်နီၤ KNLA သုးက့နီၣ်ဂံၢ်တၢ တၢ်ပၢဟီၣ်ကဝီၤ သုးမီၤစိရိၤ စုဒုၣ်စုတီၤဖီလာ် သုးမီၤစိရိၤသုးပၢၤကီၢ်ဆၢ BGF လၢအမ့ၢ်ဝဲဒၣ် Burma Guard Force လၢအသုးရ့ၣ်မ့ၢ်ဝဲဒၣ် 1014 အသုးရ့ၣ်လၢဘၣ်တၢ်တီခိၣ်ရိၣ်မဲတ့ၢ်အီၤလၢအပူၤကွံာ်လၢသုးခိၣ်အဝဲမီၤဆံၣ် ဘိမီၤဆံၣ်မ့ၢ်နီၤ. သနာ်က့န့ၣ် ပနၢ်ဟူလၢဘိမီၤဆံၣ်န့ၣ် ခဲအံၤန့ၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ် လၢအယၤယံၤဒ်မ့ၢ်တဂၤထီၣ်ဆိလၢဒ်ပတသ့ၣ်ညါဒံးဘၣ်မ့ၢ်နီၤ. အဝဲဘိမီၤဆံၣ်မ့ၢ်နီၤ. ဒီးအသုးဒ့ခိၣ် သုးဒ့ခံတဲဝဲ သုးဒ့ခံ သုးဒ့ခိၣ်လၢအမံၤဟူကတၢၢ်လၢအမ့ၢ်ဝဲဒၣ် ပိာ်တ့ၢ်ဝ့မ့ၢ်နီၤ ပှၤသ့ၣ်ညါလီၤ. ပိာ်တ့ၢ်ဝ့ဒီး ယဆိကမိၣ်ဒီး သုးက့တၢဝဲဒီး ပှၤတသ့ၣ်ညါပှၤတအိၣ်နီတဂၤဘၣ် သုးက့တၢတ့ၢ်ဝ့နီၤ တမ့ၢ်လၢသုးက့ဃုတ့ၢ်ဝ့တတ့ၢ်ဝ့ဒံးဘၣ် မံၤဒိၣ်မးမ့ၢ်နီၤ. အဝဲသုးခိၣ်မီၤတ့ၢ်ဝ့န့ၣ် တဲဝဲဒၣ် BGF သုးခိၣ်မီၤတ့ၢ်ဝ့န့ၣ် တဲဝဲဒၣ် အဝဲဃ့ဆူၣ်ဝဲဒၣ်ကမျၢၢ်အစ့ 19 ကကွဲၢ်ဒီးလွံၢ်ကလီၢ်ကးမ့ၢ်နီၤ စ့ပယီၤမ့ၢ်နီၤ. ခီပညီန့ၣ် 19 ကကွဲၢ်ဒီးလွံၢ်ကလီၢ်ကး ဒီးအဝဲ ဃ့ဆူၣ်ဝဲဒၣ်ကမျၢၢ်အစ့န့ၣ်လီၤ တဲဝဲဒၣ်. တၢ်ဂ့ၢ်တၢ်ကျိၤဘၣ်တၢ်ပာ်ဖျါထီၣ်ဝဲဒၣ်ဖဲနီၤ လါ November 8 သီ 2023 နံၣ် လၢဒူသထူၣ်ကီၢ်ရ့ၣ် အဝဲ KNU အဝဲ အကီၢ်ရ့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်မ့ၢ်နီၤ. အဝဲဒူသထူၣ်ကီၢ်ရ့ၣ်န့ၣ် တၢ်ကဲထီၣ်သးအီၤဒ်န့ၣ် ကဲထီၣ်တ့ၢ်အသးဖဲနီၤ ကမျၢၢ်သ့ၣ်တဖၣ်ပတံထီၣ်ဝဲဒၣ်ဒီး တၢ်ဂ့ၢ်တၢ်ပာ်ဖှိၣ်ဒီးကဲထီၣ်တ့ၢ်အသးဖဲနီၤ လါ November 3 သီ 2023 ဂီၤခီ 9 နၣ်ရံၣ်အဆၢကတီၢ်န့ၣ် BGF 1014 အသုးရ့ၣ် အသုးရ့ၣ် အသုးဒ့ခိၣ်နီၤ အဝဲမီၤတ့ၢ်ဝ့နီၤ သုးဒ့ခိၣ်မီၤတ့ၢ်ဝ့န့ၣ်နီၤ အဝဲအိၣ်ဆီလီၤသးအတၢ်လီၢ် ကိးအဝဲကိးထံၣ်လိာ်သးဒီးကမျၢၢ်သဝီခိၣ်နၢ်သ့ၣ်တဖၣ်ဖဲတၢ်လီၢ်လၢကိးဝဲဒၣ်လၢ မ့ၣ်ထံလာ်မ့ၢ်နီၤ မ့ၣ်ထံလာ်နီၤ ကွဲးလၢမ့ၣ်ထံလာ်လီၤမ့ၢ်နီၤ ကွဲးလၢမ့ၣ်ထံလာ် ဖဲန့ၣ် ဖဲမ့ၣ်ထံလာ်န့ၣ် အဝဲဆီလီၤအစခန်းတဖျၢၣ်စ့ၢ်ကီးမ့ၢ်နီၤ ဖဲဖၣ်အကီၢ်ဆၣ်ပူၤန့ၣ် ဆီလီၤစခန်းဖဲန့ၣ်နီၤ ဒီးမီၤတ့ၢ်ဝ့ကိးဝဲဒၣ် သဝီ ကရူၢ်ခိၣ်နၢ်သ့ၣ်တဖၣ်လၢအမ့ၢ်ဝဲ ကရူၢ်ခံဘ့ၣ်လၢအအိၣ်ဝဲဒၣ်လၢကီၢ်ဆၣ်ပူၤလၢအမ့ၢ်ဝဲဒၣ် ဝဲပၠးသဝီကရူၢ်ဒီး အဝဲတကီဘိသဝီကရူၢ် အဝဲဒီးသဝီဖိသဝီခဲလၢာ်သ့ၣ်တဖၣ်အခိၣ်နၢ်န့ၣ် ဘၣ်လဲၤဝဲဒၣ်ဆူမီၣ်တ့ၤဝ့အအိၣ်န့ၣ်လီၤ. ဒီး ပှၤသဝီခိၣ်နၢ်သ့ၣ်တဖၣ်လၢအလဲၤထံၣ်လိာ်သးဒီးမီၣ်တ့ၤဝ့ဖဲ ကိးဒၣ်မ့ၢ်ထံလးသီခါဖၠၣ် တၢ်လီၢ်ဖဲန့ၣ်န့ၣ် ဖဲမီၣ်တ့ၤဝ့စခါဖဲန့ၣ်န့ၣ် တၢ်လီၢ်ဖဲန့ၣ်န့ၣ် ဖဲစခါကရၢၢ်ပူၤန့ၣ် အိၣ်စ့ၢ်ကီးဒီးဃိၣ်တဲဝဲဒၣ်မ့ၢ်နီၤ, အိၣ်စ့ၢ်ကီးဒီးဃိၣ်မ့ၢ်န့ၣ် လၢတၢ်ကသူၣ်ထီၣ်ဝဲဒၣ်သ့ၣ်အဂီၢ်န့ၣ် ဃ့န့ၢ်ဆူၣ်ဝဲဒၣ်ကမျၢၢ်စ့သ့ၣ်တဖၣ်လီၤ. သ့ၣ်န့ၣ်သုကသ့ၣ်ညါမ့ၢ်နီၤ, ထီဘိန့ၣ် လၢတၢ်ဘူၣ်တၢ်ဘါတပၤန့ၣ် အပှၤတနီၤတဲဆါလိာ်သးဒ်အံၤ ပှၤထီၣ်သ့ၣ် လၢဝဲတပၤတဲပှၤယူၤထံ, နီၢ်နီၢ်ပှၤဘျၢထံဒီး ဝဲဒုးကိးလၢပှၤယူၤထံ, လၢဝဲဒုးပှၤထီၣ်သ့ၣ်ဒီးကိးလၢပှၤထီၣ်သ့ၣ်ဒ်န့ၣ်မ့ၢ်နီၤ, တၢ်လၢသ့ၣ်အီၤဒ်န့ၣ် ပမ့ၢ်တဲလၢ ဗုဒ္ဓဘာသာ အီၤဒ်န့ၣ် ပှၤလၢကဲဗုဒ္ဓဘာသာသ့ၣ်တဖၣ်ကသ့ၣ်ညါဝဲလီၤ. ဖၠၣ်တဖျၢၣ်လၢကရၢၢ်ပူၤန့ၣ် သ့ၣ်မ့ၢ်တအိၣ်ဘၣ်န့ၣ် နထီၣ်နဲၣ်တန့ၢ်ဘၣ်မ့ၢ်နီၤ, ခီပညီနထီၣ်နဲၣ်ဒၣ်အိၣ်ဒၣ် မ့မ့ၢ်သီခါဖးဒိၣ်တအိၣ်သ့, ဒီးမ့မ့ၢ်နကဲတပှဲၤဒုးကဲသ့မ့ၢ်နီၤ, လၢနကထီၣ်ဝဲနဲၣ်အူစ့ပတီၢ်န့ၣ် နထီၣ်တန့ၢ်ဘၣ်. ခီပညီဖၠၣ်ကရၢၢ်ပူၤန့ၣ် အိၣ်ဝဲဒၣ်သ့ၣ်ဒီးဝိၣ်မ့ၢ်နီၤ, သ့ၣ်ဒီးဝိၣ် ပမ့ၢ်ကွၢ်လၢပှၤဘျၢထံအီၤဒီးကမ့ၢ်ဝဲဒၣ် တၢ်လုၢ်ဟံၣ်တကအိၣ်ဝဲစ့ၢ်ကီး, ဒီးအဝဲဒၣ်ဒ် အဝဲဒၣ်တၢ်ဘျၢထံအလီၢ်အပိၢ်စၢ်ဒ်န့ၣ်မ့ၢ်နီၤ. အဃိန့ၣ် မ့မ့ၢ်လၢပှၤဘျၢထံသ့ၣ်တဖၣ်အလီၢ်ဒီး တၢ်ဘျၢထံလီၢ်မ့ၢ်တအိၣ်ဘၣ်န့ၣ် နဘၣ်လဲၤဘျၢလၢတၢ်လီၢ်ဂၤလီၤဒ်လၢထံကျိပူၤဧါ, မ့မ့ၢ်ဒီးတၢ်တံၤန့ၢ်ဝဲအလီၢ်အကျဲဒီးတတီတီမ့ၢ်နီၤ လၢနအိၣ်ပူၤကမါပူၤယါန့ၣ်. မ့မ့ၢ်လၢဗုဒ္ဓဘာသာဒီးသ့ၣ်နီၤ, သ့ၣ်ဒီးဝိၣ်မ့ၢ်တအိၣ်လၢဖၠၣ်ကရၢၢ်ပူၤအီၤဒ်န့ၣ် လၢနကကဲထီၣ်ဝဲတဘျီဃီလၢနဲၣ်နကဲတသ့ဘၣ်, ပတီၢ်ဝဲတပှဲၤဒ်န့ၣ်မ့ၢ်နီၤ. အဃိန့ၣ် လၢတၢ်ကသူၣ်ထီၣ်ဝဲဖၠၣ်ကရၢၢ်သ့ၣ်အဂီၢ်မ့ၢ်နီၤ, ခီပညီသ့ၣ်န့ၣ် မ့ၢ်ဒ်သိးတၢ်ထုကဖၣ်အဒၢးတဖျၢၣ်စ့ၢ်ကီးလီၤယါန့ၣ်, သ့ၣ်န့ၣ် အဝဲဒၣ် အဝဲဃ့ဝဲဒၣ်ကမျၢၢ်အစ့သ့ၣ်တဖၣ်မ့ၢ်နီၤ, ဃ့ဝဲဒၣ်ကမျၢၢ်အစ့သ့ၣ်တဖၣ်အဃိန့ၣ် သဝီဖိလၢကဘၣ်ဟဲ ကဘၣ်တၢ်ဃ့အဝဲသ့ၣ်တဖၣ်မ့ၢ်နီၤ, သဝီဖိလၢဘၣ်တၢ်ဃ့အဝဲသ့ၣ်ကျိၣ်စ့သ့ၣ်တဖၣ်န့ၣ် မီၣ်တ့ၤဝ့ဃ့ဝဲန့ၣ် သဝီသ့ၣ်တဖၣ်လၢအမ့ၢ်ဝဲဒၣ်နီၤ, မ့ၢ်ဒၣ်ဝဲပၠးကရူၢ်သဝီန့ၣ် ဝဲပၠးကရူၢ်သဝီန့ၣ် ယကိးသဝီမံၤပှၢ်ကနၣ်မ့ၢ်ထံဒီပုၢ်ဒီမ့ၢ် အလီၤတံၢ်တလီၤတံၢ်မ့ၢ်နီၤ, ပှၤလၢအအိၣ်လၢသုးက့တၢနီၤ, တဖၣ်န့ၣ်ဒီး အဝဲသဝီသ့ၣ်တဖၣ်ဒ်မ့ၢ်ဝဲဒၣ် ဝဲပၠးသဝီန့ၣ် ဃ့ဝဲဒၣ် 13 ကလီၤ, ဒီးကိးဝဲဒၣ်လၢ ပ့ၤပ့စ့းသဝီနီၤ, ပ့ၤပ့စ့း ပ့ၤပ့စ့းသဝီန့ၣ် 13 ကလီၤစ့ၢ်ကီး, ဒီးဖယါစ့းသဝီန့ၣ် ဖယါစ့းသဝီန့ၣ် ယဲၢ်ကလီၤ, ဒီးမဲၣ်တံၤလးသဝီန့ၣ် ယဲၢ်ကလီၤ, ဒီးမံစ့သဝီန့ၣ် 13 ကလီၤ, ဒီးကိးဝဲဒၣ်လၢဖးဘီးသဝီန့ၣ် 13 ကလီၤ, ဒီးမံစ့တီၣ်ဆ့ မံစ့တီၣ်ဆ့သဝီန့ၣ် ယဲၢ်ကလီၤ, ဒီးကိးဝဲဒၣ်လၢတူၣ်ကၠံသဝီန့ၣ် 13 ကလီၤ, အဝဲန့ၣ်မ့ၢ်ဝဲဒၣ် လၢဝဲပၠးသဝီကရူၢ်တကပၤ, က့ၤဒၣ်လၢတကိးဘိသဝီကရူၢ်တကပၤအီၤဒ်န့ၣ် သဝီဒ်အမ့ၢ်ဝဲဒၣ် ကိးဝဲဒၣ်ကိတၢ်ကံနီၤ, ကိတၢ်ကံသဝီန့ၣ် 13 ကလီၤ, တကိးဘိသဝီန့ၣ် 13 ကလီၤ, ဒီးမံပိသဝီန့ၣ် နွံကလီၤ, ဒီးကိးဒၣ်ဘီသပၠူၣ်သဝီန့ၣ် 13 ကလီၤ, ဒီး အဝဲကိးဒၣ်ကၠိပ့ၤယၤနီၤ, ကၠိပ့ၤယၤ ကၠိပ့ၤယၤ ကၠိပ့ၤအခါန့ၣ် ကၠိပ့ၤစ့ၣ်နီၤ, ကၠိပ့ၤစ့ၣ် sorry, ဒီးကၠိပ့ၤစ့ၣ်သဝီန့ၣ် ကွဲးဒၣ်နွံကလီၤ, ဒီးနိကွီန့ၣ် ကလီၤ 10, နိကွီန့ၣ် ကလီၤ 10, ဒီးဝဲဒၣ် အဝဲ မဲၣ်လးကိးဒၣ်နီၤ, မဲၣ်လးကိးဒၣ် မဲၣ်လးန့ၣ် သဝီန့ၣ် ဃုကလီၤ, ဒီးမဲၣ်လးဆီဝါနီၤ, မဲၣ်လးဆီဝါန့ၣ် သဝီန့ၣ် လွံၢ်ကလီၤ ဘၣ်ဟ့ၣ်ဝဲ, ဒီးထံဖိနီၣ်နီၤ, ထံဖိနဲၣ် ထံဖိနီၣ်ဖဲန့ၣ် သဝီန့ၣ် ယဲၢ်ကလီၤ, ဒီးနီၣ်သယ့သဝီနီၤ, နီၣ်သယ့သဝီန့ၣ် ဃုကလီၤ, ဒီးကွံသခီးန့ၣ် သဝီ ကွံသခီးသဝီန့ၣ် ခံကလီၤ, ဒီးလါခဲခီးသဝီန့ၣ် ယဲၢ်ကလီၤ, ဒီးစ့ဆီသဝီန့ၣ် ယဲၢ်ကလီၤ, ဒီးလဲ ကိးဒၣ်လၢ အဝဲ လဲပ့ၤတၢ်နီၤ, လဲပ့ၤတၢ်သဝီဒ်န့ၣ် ယဲၢ်ကလီၤ, ဒီးဝဲပၠးဆီဝါသဝီဒ်န့ၣ် နွံကလီၤ, ဒီးမၠဲၣ်သဝီန့ၣ် ဃုကလီၤ, ဒီးကျိၣ်စ့ခဲလၢာ်န့ၣ် လီၤလၢဝဲဒၣ် 19 ကကွဲၢ်ဒီးလွံၢ်ကလီၤမ့ၢ်နီၤ, ခီပညီန့ၣ် 19 ကလီၤယၤဒီးနီၤ, အဝဲ ကလီၤ 190 ကလီၤမ့ၢ်နီၤ, ခဲလၢာ်ခဲဆ့န့ၣ် စ့န့ၣ်ခဲလၢာ်မ့ၢ်ပာ်ဖှိၣ်န့ၣ်, အဃိန့ၣ် အဝဲဒၣ် အဝဲဆၢကတီၢ်ခဲအံၤန့ၣ်မ့ၢ်နီၤ, ခီဖျိလၢဒူဖိသဝီဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲကလုာ်ကလုာ်, တၢ်အိၣ်တၢ်ဆိးအလီၢ်အကျဲ တဘၣ်လီၢ်ဘၣ်စးဘၣ် မဲာ်ညါတၢ်ဖံးအမၤအီၣ်တလဲၤသးလၢဘျ့ဆှီဘၣ် လၢမီၤစိရိၤ တၢ်ဟးတၢၤလီၤမ့ၣ်ပိၢ် တၢ်ဟးခးလီၤတၢ် တၢ်ဒိးလီၤမ့ၣ်ပိၢ်မ့ၢ်ဂ့ၤ တကးဘၣ်ကဘီယူၤဟဲခးလီၤတၢ်ပူၤလီၢ်ပူၤဘျီ တၢ်ဒုးတၢ်ယၤကတီၢ်အဃိ မုၢ်ကျိၤဝဲၤကွာ်တလဲၤသးလၢဘၣ်ဂီၢ်ဖီဒ့ဘၣ်အမဲာ်ညါန့ၣ် အဝဲလၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲဃ့န့ၢ်ဆူၣ်စ့ၢ်ကီးဝဲကမျၢၢ်ကျိၣ်စ့ လၢတၢ်ဂ့ၢ်ဖီခိၣ်အံၤ ကမျၢၢ်သ့ၣ်တဖၣ်ဃ့မ့ၢ်တန့ၢ်ဘၣ်န့ၣ် တၢ်ကနုာ်လီၤဒွဲၣ်သဝီ မ့တမ့ၢ်ဘၣ်ဒီး တၢ်ကခးလီၤဝဲကျိဖးဒိၣ်ဆူသဝီပူၤန့ၣ် ဘၣ်ဃးတၢ်ဂ့ၢ်ဝဲအံၤ ဒူသထူၣ်ကီၢ်ရ့ၣ် KNU ဒူသထူၣ်ကီၢ်ရ့ၣ် အဝဲကီၢ်ရ့ၣ်ဝဲၤလီၢ်တၢ်ပာ်ဖျါထီၣ်ဝဲတၢ်ကစီၣ်တၢ်ဂ့ၢ်တၢ်ကျိၤန့ၣ်လီၤ. အဝဲန့ၣ်ဒုး mountain ဝ့ၢ်မံၤပိၢ်ကဒီးလံနီၤ. ပကလဲၤကဒီးလၢ တၢ်ပိာ်ထွဲကဒီးမ့ၢ်နီၤ, တၢ်ပိာ်ထွဲကဒီးတၢ်ကစီၣ်လၢအဝဲခါန့ၣ် အဝဲကဲသးလၢ ဒူသထူၣ်ကီၢ်ရ့ၣ်စ့ၢ်ကီးလီၤ. KNU ဒူသထူၣ်ကီၢ်ရ့ၣ်လၢအမ့ၢ်ဝဲကၠဲၣ်ထိၣ်ကီၢ်ဆၣ်နီၤ, လၢမ့ၢ်ဝဲမယါချောင်းသဝီန့ၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤဖဲန့ၣ်နီၤ, ဖဲလါ November 7 သီ 2023 ကဘၣ်ဝဲဒၣ်ဖဲ ဂီၤခီ 9 နၣ်ရံၣ်အဆၢကတီၢ်န့ၣ်နီၤ, အဝဲ 9 နၣ်ရံၣ်အဆၢကတီၢ်နီၤ, အဝဲ ပှၤလၢအဟ့ၣ်တၢ်ကစီၣ်ဆူသုးမီၤစိရိၤအအိၣ်တဂၤနီၤ ဘၣ်တၢ်ခးအီၤန့ၣ်လီၤ. ပှၤလၢအဟ့ၣ်တၢ်ကစီၣ်ဆူသုးမီၤစိရိၤပၢၤကီၢ် ဒီးသုးမီၤစိရိၤသုးတဖၣ်အအိၣ်လၢအမ့ၢ်တဂၤအံၤ လၢအမံၤမ့ၢ်ဝဲဒၣ်နီၤ, မ့ၢ်ဝဲမီၤစိရိၤတၢ်မဲာ်ချံလၢအမံၤမ့ၢ်ဝဲဒၣ်ကိးလွံၢ်ဝ့ဟၣ်နီၤ, ပှၤတဂၤအံၤအိၣ်ဝဲဒၣ် 43 နံၣ်တဂၤအံၤန့ၣ်နီၤ, ဖဲကၠဲၣ်ထိၣ်ကီၢ်ဆၣ်နီၤ ကိးဒၣ်လၢ ခလွံၢ် စွံပနူ စွံပနူအကျဲဖီခိၣ်န့ၣ် အဝဲဟဲက့ၤဒီးစဲးကဲးအဆၢကတီၢ် ဘၣ်လၢအဝဲခါက့ၤလၢဟံၣ်အခါန့ၣ် ပှၤလၢတၢ်တသ့ၣ်ညါအမံၤခံဂၤ ပှၤလၢတၢ်တသ့ၣ်ညါအမံၤခံဂၤ ဒီးဒိးစဲးကဲးဘၣ်သဂၢၢ်ဒီးခးသံခးအီၤန့ၣ်လီၤ. ဆိကမိၣ်ဒီးသံလီၤနီၤ, တၢ်ပိစၢ်တၢ်ဂီၤဒီးပာ်ဖျါဝဲတန့ၢ်လၢၤဒီး တၢ်ကိးယုၢ်ဖျိထံၣ်တၢ်ဂီၤမ့ၢ်နီၤ, ခးအီၤန့ၣ်လီၤ. ဘၣ်ဆၣ်တၢ်ခးအီၤဘၣ်ဝဲဒၣ်ဖဲအကိးယုၢ်ဘိ အကံၣ်ဒုၣ်အစုတဖၣ်လီၤ. ဆၢကတီၢ်ခဲအံၤ ပှၤလၢဘၣ်တၢ်ခးအီၤတဂၤအံၤန့ၣ် ဘၣ်တၢ်ဆှၢအီၤလၢအဝဲဒၣ် အဝဲပကတဲကၠဲၣ်ထိၣ် ကမျၢၢ်တၢ်ဆါဟံၣ်န့ၣ်လီၤ. သဝီဖိတဖၣ်စံးဝဲဒၣ်စ့ၢ်ကီးဒ်အံၤ, လွံၢ်ဝ့ဟၣ်အံၤ ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံ အဝဲရ့လိာ်သးဒီးသုးမီၤစိရိၤ အပှၤဘၣ်မူဘၣ်ဒါ သုးမီၤစိရိၤသုးပၢၤကီၢ်သ့ၣ်တဖၣ်ဒိၣ်ဒိၣ်မုၢ်မုၢ် ပှိၤလိာ်အခံထီဘိတဘိယူၢ်ဃီ ဒီး အဝဲဃုသ့ၣ်ညါဝဲဘၣ်ဃးဒီး PDF သ့ၣ်တဖၣ်အဂ့ၢ်အကျိၤမ့ၢ်ဂ့ၤ, ပှၤပၢၢ်ဆၢတၢ်ကရၢတဖုလၢ်လၢ်လၢဟူးဂဲၤလၢသုးက့ 1 ဟီၣ်ကဝီၤပူၤဝဲကၠဲၣ်ထိၣ်န့ၣ် အဝဲမ့ၢ်ဒိးန့ၢ်တၢ်ကစီၣ်သ့ၣ်တဖၣ်ဒီးပတံထီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်ဆူသုးမီၤစိရိၤအအိၣ်ထီဘိလီၤ. လၢသုးမီၤစိရိၤအတၢ်ကစီၣ် Telegram တကပၤပာ်ဖျါဝဲဒၣ်လၢ ပှၤလၢအခးဝဲဒၣ် အဝဲကိးလွံၢ်ဝ့ဟၣ်တဂၤအံၤန့ၣ် မ့ၢ်ဝဲဒၣ် KNU စုဒုၣ်စုတီၤဖီလာ် KNLA ဒီး PDF သုးပာ်ဖှိၣ်တဖၣ်လီၤ. ဘၣ်ဆၣ်သနာ်က့ KNU ဒူသထူၣ်ကီၢ်ရ့ၣ် PDF ပှၤဘၣ်မူဘၣ်ဒါ လၢအဟံးမူဒါဖဲန့ၣ်တဂၤ စံးဘၣ်က့ၤဝဲဒၣ် လၢသးလွံၢ်ခါတၢ်ကစီၣ်ဒ်အံၤမ့ၢ်နီၤ, တၢ်ကစီၣ်လၢဘၣ်ဃးဒီး အဝဲ လွံၢ်ဝ့ဟၣ်အံၤ ဘၣ်တၢ်ခးအီၤန့ၣ် တမ့ၢ်ဝဲဒၣ်ပှၤဖီၣ်စုကဝဲၤကရၢလၢပၢၢ်ဆၢတၢ်သ့ၣ်တဖၣ် KNU, KNLA ဒီး PDF တဖၣ်ဘၣ် တဲဝဲဒၣ်. ကၠဲၣ်ထိၣ်ကီၢ်ဆၣ်အပူၤအံၤ ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံ တၢ်စိတၢ်ကမီၤဝံၤအလီၢ်ခံ သုးမီၤစိရိၤအသုးပၢၤကီၢ်ဒီးပှၤဘၣ်မူဘၣ်ဒါလၢအမၤတၢ်လၢမီၤစိရိၤသုးစုဒုၣ်စုတီၤဖီလာ်သ့ၣ်တဖၣ် ဘၣ်တၢ်ခိးခးဝဲသ့ၣ်ခဲအံၤခဲအံၤအဃိ သုးမီၤစိရိၤထုးထီၣ်တ့ၢ်ဝဲတၢ်သိၣ်တၢ်သီလၢ စဲးကဲးတခိၣ်ပိာ်ခွါခံဂၤဒၢးတန့ၢ်ဘၣ်အဂ့ၢ်န့ၣ် မီၤစိရိၤပာ်ဖျါဝဲဒ်န့ၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤသုးက့ 1 သ့ၣ်တဖၣ်မ့ၢ်နီၤ. ဒီးပကလဲၤကဒီးတၢ်ကစီၣ်လၢ ဘၣ်ဃးကဒီးလၢသုးက့ 6 ကီးတရံး အဝဲတၢ်ဒုးတၢ်ဂ့ၢ်ပိာ်ထွဲမ့ၢ်နီၤ. တၢ်ဂ့ၢ်တၢ်ကစီၣ်တၢ်ကွဲးလီၤဝဲခိၣ်တီန့ၣ်ကွဲးလီၤဝဲဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ဒီးကီးတရံးအဝ့ၢ် တၢ်လဲၤတၢၤလီၤဝဲဒၣ် သုးမီၤစိရိၤအသုးဒီး drone မ့ၣ်ပိၢ်လၢကဘီယူၤဖိလၢဘၣ်တၢ်တ့အီၤသ့ၣ်တဖၣ်န့ၣ် သုးမီၤစိရိၤအပှၤသံဝဲဒၣ်သၢဂၤလီၤ. ဖဲကီးတရံးဝ့ၢ် သုးမီၤစိရိၤ တၢ်မၤ 44 စုဒုၣ်စုတီၤအဖီလာ်အသုးရ့ၣ်တဖၣ် ဖဲဟဲအိၣ်ထီၣ်စီလီၤသးဖဲ ကီးဒၣ်စံ နသုခၣ်အသီခါဖၠၣ်မ့ၢ်နီၤ ကရၢၢ်ပူၤတဖၣ်န့ၣ် ဘၣ်တၢ်လဲၤတၢၤလီၤဒီး drone မ့ၣ်ပိၢ်အဃိ သုးမီၤစိရိၤအသုးဒ့ခိၣ်တဂၤဒီးအသုးဖိခံဂၤသံဝဲဒၣ်လီၤ. သံဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဘၣ်ဃးတၢ်ဂ့ၢ်အံၤ ဘီၣ်သိၣ်ဝါသုးကျိၤပာ်ဖျါထီၣ်ဝဲဒၣ်ဖဲလါ November 8 သီ 2023 အနံၤလီၤ. တၢ်ဂ့ၢ်လၢကဲထီၣ်အသးန့ၣ်မ့ၢ်ဝဲဒၣ်ဖဲလါ November 7 သီ 2023 ဟါခီအဆၢကတီၢ် သုးမီၤစိရိၤအသုးလၢအအိၣ်ဆီလီၤအသးဖဲ စံနသုခၣ်သီခါဖၠၣ်ကရၢၢ်ပူၤတဖၣ် ပှၤပၢၢ်ဆၢတၢ်ကရၢပာ်ဖှိၣ် drone အပှၤတဖၣ် လဲၤတၢၤလီၤဝဲဒၣ် drone မ့ၣ်ပိၢ်ထီၣ်ဘးဝဲဒၣ်ဃုဘျီန့ၣ်လီၤ. ခီဖျိတၢ်လဲၤတၢၤလီၤ အဝဲသုးမီၤစိရိၤသုးတဖၣ်ဒီး drone မ့ၣ်ပိၢ်အဃိ သုးမီၤစိရိၤ တၢ်မၤ 44 စုဒုၣ်စုတီၤဖီလာ် သုးရ့ၣ် 27 အသုးရ့ၣ်အသုးဒ့ခိၣ်တဂၤဒီးအပှၤခံဂၤသံဝဲဒၣ်န့ၣ်လီၤ. ပှၤသံတဖၣ်အစိၣ်အဝဲသ့ၣ်အပှၤတဖၣ် ဟဲထုးန့ၢ်ခိၣ်သူၣ်ဝဲဒၣ်ဖဲမုၢ်နၤယိၤအဆၢကတီၢ်လၢဖၠၣ်ကရၢၢ်ဖဲန့ၣ်ဝံၤဒီး က့ၤစိာ်က့ၤဝဲဒၣ်ပှၤသံအစိၣ်သ့ၣ်တဖၣ်ဆူအသုးရ့ၣ် 97 အတၢ်လီၢ်ပူၤန့ၣ်လီၤ. ဘီၣ်သိၣ်ဝါသုးကျိၤ ပှၤလၢအဟူးဂဲၤလၢတၢ်မဲာ်ညါပှၤဟံးတၢ်ကစီၣ်ဖိတဂၤပာ်ဖျါထီၣ်ဝဲဒၣ်န့ၣ်လီၤ. ကီးတရံးအဝ့ၢ်ပူၤ သုးမီၤစိရိၤအသုးရ့ၣ်လၢအအိၣ်ဆီလီၤအသးတၢ်လီၢ်အါတီၤ သုးမီၤစိရိၤဟးဆီလီၤအသးတၢ်လီၢ်သ့ၣ်တဖၣ်မ့ၢ်ဂ့ၤ, ပှၤပၢၢ်ဆၢတၢ်ကရၢသုးပာ်ဖှိၣ် drone အဖှဲးတဖၣ်ပာ်ဖှိၣ်ထီၣ်အသးဒီးလဲၤတၢၤလီၤမ့ၣ်ပိၢ်ထီဘိတဘိယူၢ်ဃီအဃိ သုးမီၤစိရိၤတကပၤသနာ်က့ ခးကဒါက့ၤကျိဖးဒိၣ်ထီဘိတဘိယူၢ်ဃီလီၤ. ခီဖျိခံခီခံကပၤလၢတၢ်တၢၤလီၤ drone မ့ၢ်ပအိၣ်ဒီးတၢ်ခးလိာ်သးဒီးကျိဖးဒိၣ်ဒ်ယဲၢ်အဃိ, ကမျၢၢ်လၢအအိၣ်လီၤတဲာ်တ့ၢ်လၢတၢ်ဘၢၣ်စၢၤလၢအအိၣ်လၢဝ့ၢ်ပူၤသ့ၣ်တဖၣ်စ့ၢ်ကီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ပိာ်ထွဲထီၣ်အခံအိၣ်ဝဲစ့ၢ်ကီးလီၤ. ဖဲအပူၤကွံာ်တနွံန့ၣ် ဟံၣ်ဖိဃီဖိတဒူၣ်လၢအအိၣ်ဝဲဒၣ်ဖဲန့ၣ် ခီဖျိလၢကျိဖးဒိၣ်ချံလီၤတဲာ်ဝဲဒၣ်အဃိ ဘၣ်ဝဲဒၣ်ဒီးအဝဲသ့ၣ် ဘၣ်ဒိဝဲဒၣ်ယဲၢ်ဂၤန့ၣ်လီၤ. စးထီၣ်ဖဲလါအီးကထိဘၢၣ် 27 သီ 28 သီအနံၤ တၢ်ဒုးဆူၣ်ဝဲလၢကီးတရံးဝ့ၢ်အပူၤ တုၤဃီၤဝဲလၢခဲခဲအံၤ လါနိၣ်ဝ့ဘၢၣ်ထီၣ်ဝဲဒၣ် 8 သီလံ KNU KNLA တၢ်တီၢ်ခိၣ်ရိၣ်မဲအစုဒုၣ်စုတီၤဖီလာ် KNLA ဒီး သိၣ်မှံၤသုးပာ်ဖှိၣ်သ့ၣ်တဖၣ် တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဒုးဒီးသုးမီၤစိရိၤတၢ်ဖ့ၣ်ဆၢအိၣ်ဒံးဒၣ်ဝဲတုၤလၢခဲခဲအံၤလၢ အဝဲ ဖဲဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်ဟီၣ်ကဝီၤပူၤ ကီးတရံးဝ့ၢ်ပူၤတုၤလၢခဲအံၤအိၣ်ဒံးဝဲဒၣ် လၢတၢ်ဖ့ၣ်ဆၢအဖီခိၣ်ဒ်န့ၣ်လီၤ. ခီပညီတကပၤတကပၤန့ၣ် တၢ်ဒုးလၢလီၤကယၤမး တၢ်သီယၤသနာ်က့ ပၢၢ်လီၤသးအၢၣ်လီၤသးလၢ drone လီၤမးနီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢသုးက့ဃု, ဒီးပကလဲၤကဒီးတၢ်ဂ့ၢ်တၢ်ကျိၤလၢသုးက့သၢတကပၤမး ဒီပုၢ်ဒီဝဲၢ်မးနီၤ, တၢ်ကစီၣ်လီၢ်ခံကတၢၢ်မးနီၤ. အဝဲသုးက့သၢတကပၤန့ၣ် ပသ့ၣ်ညါဝဲဒၣ်လၢသုးမီၤစိရိၤသံဝဲဒၣ်ယဲၢ်ဂၤ, တၢ်ဂ့ၢ်တၢ်ကျိၤဝဲန့ၣ် တၢ်ကစီၣ်န့ၣ် အဝဲဘၣ်တၢ်ဖိးလီၤဝဲဒၣ်လၢ ခဲသ့ၣ်သနာ်က့ဒီးပာ်ဖှိၣ်ဝဲဒၣ်တၢ်ကစီၣ်ခံခါမးနီၤ, တကပၤတကပၤ အဝဲပာ်ဖှိၣ်ဃုာ်ဝဲဒ်န့ၣ်, တၢ်လီၢ်လၢအမ့ၢ်ဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ဆူၣ်ကီၢ်ရ့ၣ် KNLA သုးက့နီၣ်ဂံၢ်သၢတၢ်ပၢဟီၣ်ကဝီၤနီၤ, KNLA ဒီး PDF ဒီး သုးမီၤစိရိၤအဘၢၣ်စၢၤတၢ်ဒုးကဲထီၣ် သုးမီၤစိရိၤသံဝဲဒၣ်ယဲၢ်ဂၤနီၤ, လါနိၣ်ဝ့ဘၢၣ် 8 သီ 2023 အနံၣ် ကဘၣ်ဝဲဒၣ်ဖဲဟါလီၤခီ 4 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤအသုးလၢအအိၣ်ဆီလီၤသးလၢချၢၣ်လွံၢ်ဆူၣ်ကီၢ်ရ့ၣ်အပူၤ လၢအမ့ၢ်ဝဲဒၣ် ကိးဒၣ်ပ့စလုၣ်အဝ့ၢ် သုးမီၤစိရိၤ ခလရ 264 အသုးရ့ၣ်အပှၤတဖၣ် အသုးကျိၤလၢအဟးထီၣ်အံၤန့ၣ် အသုးကျိၤလၢအဟးထီၣ်အံၤန့ၣ် KNLA ဒီး PDF သုးပာ်ဖှိၣ်တဖၣ်နီၤ ခးဝဲသ့ၣ်ဖဲလၢၢ်ဒိၣ်ဝ့ၢ်ဒီးနၢ်သကွ့ ဝ့ၢ်အကပၤဖဲန့ၣ် နၢ်သကွ့ဝ့ၢ်အကပၤ အဃိအသုးသံတီၢ်ဝဲဒၣ်ယဲၢ်ဂၤ ဒီးတၢ်ဒုးစဲးကဲထီၣ်ဒံးဝဲအဖၢမုၢ်လီၤ ခဲခဲအံၤန့ၣ်လီၤ. လၢတၢ်ဒုးကတီၢ်သုးမီၤစိရိၤထုးန့ၢ်က့ၤအပှၤနံၣ်က့ၤခံဂၤလံန့ၣ်လီၤ. သုးမီၤစိရိၤတကပၤဟီဒုးပာ်ဖျါက့ၤဝဲဒၣ်ဒ်အံၤ တၢ်ဒုးခဲဒုးတဝံၤဒံးစ့ၢ်ကီးဘၣ် ဒီးမီၤစိရိၤ Telegram တကပၤ ပပှၤဒုးပထုးန့ၢ်က့ၤခံဂၤလီၤ. ဘၣ်ဆၣ်သနာ်က့ အဝဲသၢဂၤဒုးပထုးတန့ၢ်ဒံးဘၣ်. ပှၤလၢပထုးန့ၢ်က့ၤခံဂၤန့ၣ် ပၣ်ဝဲဒၣ်သရၣ်သၢပျ့ၤ မံၤလၢမ့အီၤတဂၤဒီးအသုးဖိတဂၤန့ၣ်လီၤ. ဆၢကတီၢ်ခဲအံၤလၢအဝဲဒၣ်သုးက့သၢတၢ်ပၢဟီၣ်ကဝီၤပူၤန့ၣ် တၢ်ဒုးစဲးကဲထီၣ်ဒံးဝဲအဖၢမုၢ်အဃိ တၢ်ကစီၣ်အဂ့ၢ်ကျိၤကျၢၢ်တံၢ်န့ၣ် ကဟဲထီၣ်က့ၤဝဲဒၣ်လၢခါလၢကဟဲလၢတၢ်ဒုးဝံၤအဆၢကတီၢ်န့ၣ်လီၤ. အဝဲန့ၣ်မ့ၢ်သုးက့သၢတကပၤ ခဲအံၤန့ၣ်သဒၣ်လဲၤလိၤလီၤမးနီၤ တဝံၤဒံးဘၣ်. သနာ်က့ နအိၣ်ဖဲလဲၣ်ယအိၣ်ဖဲလဲၣ်သ့ၣ်ညါဘၣ်. မ့မ့ၢ်လၢမီၤစိရိၤတကပၤဒီး အပှၤတသံယဲၢ်ဂၤလံ အကစၢ်န့ၣ်အၢၣ်လီၤဝဲထုးဝဲန့ၢ်ခံဂၤ သနာ်က့သုးသရၣ်သၢပျ့ၤတဂၤ မံၤလၢမ့အီၤဒီးသုးဖိတဂၤန့ၣ်လီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမးနီၤ တၢ်ကစီၣ်တဟါညါဒုးမ့ၢ်ဒၣ်ဆဲလီၤ. မ့ၢ်ဝဲတၢ်ဂ့ၢ်တၢ်ကျိၤတၢတခါ BGF တၢ်ထၢန့ၢ်ဆူၣ်တၢ်ခိတၢ်သွဲ ဒီး ရၢရၢစၢၢ်စၢၢ်နီၤ အဝဲန့ၣ်ဒုး အဝဲထၢဝဲလၢသုးက့တၢတခါဒီးခံဂၤတခါန့ၣ် ဘၣ်ထွဲဘၣ်ဃးဒီး တၢ်ခးဝဲသုးမီၤစိရိၤတၢ်မဲာ်ချံဒီးတၢ်ပိာ်ထွဲထီၣ်သးဒီးကီးတရံးတၢ်ဒုး ဒီးဝံၤလီၤဒုးန့ၣ် သုးက့သၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၤတိၢ်လီၤဆီမ့ၢ်အိၣ်ဒံးတမံၤမံၤ ကစဲးပာ်ဖျါန့ၢ်နက့ၤဒီပုၢ်ဒီဝဲၢ်လၢခံတပတီၢ် ဒီးတဟါညါအံၤကပတုာ်က့ၤတၢ်ကစီၣ်ထဲအံၤန့ၣ်လီၤ. ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး ဂီၤနံၤဟါနၤလၢအဂ့ၤနီၤ.